Okay, နၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, တဟါညါအံၤဒုး ကတဲပၠးဒီပုၢ်ဒီဝဲၢ်တၢ်ကစီၣ်မ့ၢ်နီၤ, ဒီးတနၤညါဒုး အစဲးခံဖးဒိၣ်ညါ တဂီၤညါဒုး အဝဲဒၣ်ဖးဖီမုၢ်လံ ခီလီၤဝဲဒၣ်လၢလါယူၤလံ ထီၣ်ဝဲဒၣ် 4 သီလံမ့ၢ်နီၤ, အဝဲတနံၤညါဒုး အဝဲခီလီၤလၢ 4 သီလံ, ဒီးတနၤညါဒုးန့ၣ် အဝဲကဟဲတဲပၠးဒီပုၢ်ဒီဝဲၢ်တၢ်ကစီၣ်လၢ update သးသ့ၣ်တဖၣ်မ့ၢ်နီၤ. ဒီးတၢ်ကစီၣ်လၢကတဲပၠးဒီပုၢ်ဒီဝဲၢ်န့ၣ် တၢ်ကစီၣ်ဒုးကဘံဘူကၠးသးသးကိးဘျုးခါညါ ဘၣ်ဃးဝဲလၢသုးက့ 1 သုးက့ 3 ဒီးဝဲဒၣ်သုးက့ 6 မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤလၢဟဲကဲထီၣ်သးခဲအံၤန့ၣ် တၢတၢန့ၣ် ပကလဲၤဝဲဒၣ်လၢဘၣ်ဃးဝဲဒၣ်လၢ အဝဲဒၣ်သုးက့ 6 လၢပသ့ၣ်ညါဘၣ်ဝဲဒၣ်သုးခိၣ်တးဘီအပှၤ KNLA လၢမ့ၢ် Cobra သုးမုၢ်ဒိၣ် ဖီၣ်န့ၢ်ဝဲပယီၤသုး အဝဲဒၣ်သရၣ်သၢပျ့ၤတဂၤ ဒီးသမံသမိးကွၢ်ဝဲတၢ်ဂ့ၢ်တၢ်ကျိၤတခါ ဒီးခံခါတခါန့ၣ် ကမ့ၢ်ဝဲဒၣ်လၢသုးက့ 1 ဟီၣ်ကဝီၤပူၤ ဒုၣ်ဒါက့ၤစိာ်ဝဲကမျၢၢ်တၢ်ဖိတၢ်လံၤသ့ၣ်တဖၣ် လၢပဂံၢ်ထီၣ်သးထီၣ်တလၢၤဘၣ် အမဲာ်ညါတၢ်ဂ့ၢ်တၢ်ကျိၤ, ဒီးသုးက့ 3 တကပၤဒုန့ၣ် ဘၣ်ဃးဝဲဒၣ်လၢတၢ်ထီၣ်မၤန့ၢ်ဝဲဒၣ် အဝဲပယီၤသုးကလၢၤအလီၢ်တၢ်ဂ့ၢ်ပိာ်ထွဲသ့ၣ်တဖၣ်န့ၣ်လီၤ. ဒီးအဝဲတၢ်ဂ့ၢ်လၢအဂၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးအကလုာ်ကလုာ်န့ၣ်လီၤ. ဒီးပကလဲၤဝဲဒၣ်တခါလၢဘၣ်ဃးဝဲဒၣ်လၢ ပကတဲသကိးဝဲဒၣ်လၢ အဝဲသုးက့ 6 အတၢ်ဂ့ၢ်ဆိမ့ၢ်နီၤ. သုးက့ 6 အတၢ်ဂ့ၢ်န့ၣ် ပသ့ၣ်ညါဝဲတနံၤညါဖဲလါယူၤလံထီၣ်ဝဲဒၣ် 4 သီအနံၤန့ၣ် ဘၣ်တၢ်ဖိးလီၤဝဲ တၢ် post လီၤဝဲဒၣ် အဝဲလၢ တၢ် post လီၤဝဲဒၣ် လၢ 3 သီအနံၤလံမ့ၢ်နီၤ. ခီဖျိလၢယတဲဒၣ်ဆၢကတီၢ်အံၤ မ့ၢ်လၢဖးဖီမုၢ်အဃိန့ၣ် ကွၢ်ကးသးမ့ၢ်နီၤ. လၢအဝဲကဲဝဲဒၣ်ဖဲ ခဲခဲန့ၣ် မ့ၢ်ဝဲဒၣ်မုၢ်ဝါထီၣ် 1 နၣ်ရံၣ်ဘျဲၣ်လံမ့ၢ်နီၤ. လၢခီလီၤဝဲဒၣ်လၢ ခီလီၤဝဲဒၣ်လၢလါယူၤလံထီၣ် 4 သီလံအဃိန့ၣ် တၢ်ဂ့ၢ်တၢ်ကျိၤလၢပှၤပာ်လီၤဝဲန့ၣ်န့ၣ် မ့ၢ်ဝဲဒၣ်ဖဲလါယူၤလံထီၣ်ဝဲဒၣ် 3 သီအနံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ပယီၤသုးကျိၤလၢအဝဲဟဲဆှၢဝဲကျိချံပှၤသၣ်လၢဝီၤလံၤဟီၣ်ကဝီၤလၢ ဖဲတၢ်ဒုးကဲထီၣ်ဖဲအူကြ့ၣ်ထၣ်န့ၣ် ပယီၤသုးလၢကဟဲထီၣ်ဆှၢဝဲတၢ်ဖိတၢ်လံၤသ့ၣ်တဖၣ် ဟဲဝဲဒၣ်စ့ၢ်ကီးသ့ၣ်တဖၣ်န့ၣ် အသုးရ့ၣ်လၢအမ့ၢ်ဝဲဒၣ် ပယီၤသုးသုးရ့ၣ်လၢမ့ၢ်ဒၣ် ဝဲဒၣ် ခမရ 3 နီၤ လၢအမ့ၢ်ဝဲတၢ်မၤလ့လ့စုဒုၣ်စုတီၤဖီလာ် ဒီးအဝဲဒၣ် အသရၣ်သၢပျ့ၤတဂၤလၢအဃ့ၢ်ပူၤဖျဲးသးခဲခဲလၢအမံၤမ့ၢ်လၢဖိဟ့မ့ၢ်နီၤ. ဖိဟ့န့ၣ် အဝဲဘၣ်ဒိဝဲဒၣ် 40 မမ အဃိသတးဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် Cobra သုးဖီၣ်ချုးအီၤန့ၣ်လီၤ. ဒီးဖဲတၢ်သမံသမိးအခါန့ၣ် ဖိဟ့တဲပၠးက့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢဟဲကဲထီၣ်အသးဒီးအီၤဒ်လဲၣ်. ဒီးအဝဲသ့ၣ်ဟဲထီၣ်ဝဲဒၣ်သုးကျိၤတဘိန့ၣ် ပှၤနီၣ်ဂံၢ်န့ၣ် ကအိၣ်ဝဲဒၣ်ကဲဒၣ် ခမရ 3 န့ၣ် တၢ်မၤလ့လ့စုဒုၣ်စုတီၤဖီလာ်န့ၣ် ပှၤကညီကအိၣ်ဝဲဒၣ် 96 ဂၤ, တကးဘၣ်အမဲာ်ညါန့ၣ် ပၣ်ဃုာ်သ့ၣ်ကီး စကခ 13 အဘိမူ စ့ၢ်ကီးပၣ်ဃုာ်ဝဲဒၣ်နီၤ. ပှၤလၢတီခိၣ်ရိၣ်မဲဝဲဒၣ် အဘၣ်ဃးဝဲဒၣ်သုးကျိၤတဘိအံၤလၢဟဲထီၣ်ဝဲန့ၣ် အမံၤမ့ၢ်ဝဲဒၣ်နီၤ အသုးရ့ၣ်ခိၣ်လၢအဝဲခဲယၤယံၤသုးရ့ၣ်ခိၣ်လၢအမ့ၢ်ဝဲဒၣ် ဗိုလ်မှူးထ့လင်းအောင် တီခိၣ်ရိၣ်မဲဝဲနီၤ. ဗိုလ်မှူးထ့လင်းအောင် တီခိၣ်ရိၣ်မဲဝဲတၢ်ဂ့ၢ်ဝဲအံၤအဖီခိၣ်န့ၣ်နီၤ ဖဲတၢ်စးထီၣ်ဝဲဒၣ်တၢ်ဒုးခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် နုာ်လီၤခးစဲးပြဲးအီၤဖဲန့ၣ် သုးကျိၤ အံနိၣ်သုးကျိၤ ဝံနိၣ်သုးကျိၤနုာ်လီၤခးအီၤ သုးခိၣ်အဲၣ်စ့ဝါနုာ်လီၤခးအီၤဖဲန့ၣ်အခါန့ၣ် ခီဖျိလၢအသုးရ့ၣ်ခိၣ်န့ၣ် ပှၤတီခိၣ်ရိၣ်မဲသုးကျိၤခိၣ်အံၤနီၤ အသုးကျိၤခိၣ်န့ၣ် စံၣ်ဆိလၢပှၤမဲာ်ညါအဃိသတးဒီးနီၤ သုးတမှံၤလၢဟဲထီၣ်ဝဲသ့ၣ်တဖၣ် တၢ်မၤလ့လ့အသုးသ့ၣ်တဖၣ်န့ၣ် လဲၤတဘၣ်က့ၤတဘၣ်လၢၤဘၣ်ဒီး တနီၤနီၤန့ၣ်သံ, တနီၤနီၤန့ၣ်ဒီးခိးခး, တနီၤနီၤဒီးတဲဝဲဒၣ် ဘၣ်တၢ်ဖီၣ်ချုးသမူအီၤဒ်န့ၣ်အဃိသတးဒီး လၢန့ၣ်အမဲာ်ညါတကးဘၣ်အမဲာ်ညါန့ၣ် ပသ့ၣ်ညါဘၣ်စ့ၢ်ကီးဝဲဒၣ်လၢ တၢ်မၤလ့လ့အသရၣ်သၢပျ့ၤတဂၤလၢအမံၤမ့ၢ်ဝဲဒၣ်ဖိဟ့အံၤ ဒီးဘၣ်ဒိဝဲဒၣ်ဒီးကျိဖးဒိၣ် 40 မမ ဒီး အဝဲဟဲက့ၤတဲပၠးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢပိာ်ထွဲထီၣ်အသးခဲခဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ဖဲလါယူၤလံထီၣ်ဝဲဒၣ် 3 သီဒီး 2 သီအဘၢၣ်စၢၤဖဲန့ၣ် ပယီၤသုးဟဲဆှၢအါထီၣ်ကဒီးအသုးမုၢ်သ့ၣ်တဖၣ်လၢကဘီယူၤ helicopter လၢအမ့ၢ်ဝဲဒၣ် ဝီၤလ့ၤပယီၤကိးဖဲန့ၣ် ဒီးစုကဝဲၤပီးလီလၢလၢပှဲၤပှဲၤဖဲန့ၣ် ဒီးသုးနီၣ်ဂံၢ်ကအိၣ်ဝဲဒၣ် 80 ဂၤဃၣ်ဃၣ်လၢ ဟဲဝဲဒၣ်လၢ helicopter လၢအဝဲဒၣ်လွံၢ်ဝီန့ၣ်လီၤ. အဃိသတးဒီးအဝဲန့ၣ်မ့ၢ်ဝဲဒၣ်တၢ်ဒုးစဲးတွံၢ်သးဒိၣ်ဒိၣ်ထီထီ ဒီးတၢ်ကစီၣ်ဝဲပဒိးန့ၢ်ဘၣ်ဝဲဒၣ်စ့ၢ်ကီးလၢ ခေတ်သစ် Media အတၢ်ကစီၣ်ပာ်ဖျါထီၣ်ဝဲဒ်န့ၣ်အသိးစ့ၢ်ကီးတကးဘၣ်အမဲာ်ညါန့ၣ် လၢတၢ်ကစီၣ်တၢ်ပာ်ဖျါအပူၤစ့ၢ်ကီးန့ၣ် အိၣ်ဝဲဒၣ်ဒီး လၢကီၢ်ခီဖျိလၢပယီၤသုးသ့ၣ်တဖၣ်သူဝဲဒၣ် ကဘီယူၤဒုးသုးသ့ၣ်တဖၣ်အဃိ တၢ်ခးလီၤကျိဖးဒိၣ်ကဘီယူၤဒုးသုးလၢ အဝဲဒၣ်တၢ်ဒုးယံၤဝဲဒၣ် 6 သီတုၤလၢ 7 သီအံၤဃၣ်ဃၣ်လံအဃိသတးဒီး ပသ့ၣ်ညါဘၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးအသုးပာ်ဖှိၣ်တပၤန့ၣ် သံဒီးဘၣ်ဒိဝဲဒၣ်န့ၣ် ကအိၣ်ဝဲဒၣ်ပှၤကညီလၢ 70 ဘျဲၣ်ဃၣ်ဃၣ်လံ, သံတပၤန့ၣ် တၢ်တယာ်ဝဲဒၣ်လၢခဲခဲကအိၣ်ဝဲဒၣ် 20 ဘျဲၣ်လံ, ဒီးမ့မ့ၢ်လၢဘၣ်ဒိဘၣ်ထံးစ့ၢ်ကီးဒီးအိၣ်ဝဲဒၣ် 40 ဘျဲၣ်ဃၣ်ဃၣ်န့ၣ်လီၤ. မ့မ့ၢ်လၢပယီၤသုးမုၢ်ဒိၣ်တပၤန့ၣ် တနံၤဃီအတီၢ်ပူၤဖဲတၢ်ခးဝဲဒၣ်ပယီၤသုး 96 ဂၤ လၢအဝဲ ထံလ့အီတီခိၣ်ရိၣ်မဲဝဲဒၣ်အံၤန့ၣ် သ့ၣ်ညါဘၣ်လၢတဘျီဃီဝဲန့ၣ် သံတုၤဝဲဒၣ်အဂၤ 20 ဒီးတၢ်ဖီၣ်သမူချုးက့ၤအီၤလၢလီၢ်ခံဒီး အဝဲတနီၤ ဒီးတနီၤကျါန့ၣ် ဃ့ၢ်မှံဟးဖျိးဝဲဒၣ် ဒီးပယီၤသုးပဒိၣ် သုးမီၤစိရိၤပာ်ဖှိၣ်တကပၤန့ၣ် တၢ်တယာ်ဝဲသံဒီးဘၣ်ဒိဝဲန့ၣ် အိၣ်ဝဲဒၣ်ပှၤကညီ 160 ဘျဲၣ်ဃၣ်ဃၣ်လံ လၢပယီၤသုးမီၤစိရိၤတကပၤ ဒီးခံခီခံကပၤလၢာ်န့ၣ် ခီဖျိလၢတၢ်ဒုးဆူၣ်ဝဲဒၣ်ဒိၣ်ဒိၣ်ကလဲာ်အဃိသတးဒီး ခဲခဲအံၤန့ၣ် ကမျၢၢ်ဟီၣ်ကဝီၤသ့ၣ်တဖၣ်လၢဃ့ၢ်မှံဟးဖျိးဆူကီၢ်ကၠီၣ်တဲၣ်ကီၢ်ဒၣ်လဲာ် တဘံၣ်တဘၢဘၣ်အမဲာ်ညါ ကျိဖးဒိၣ်ကဘီယူၤသ့ၣ်တဖၣ် ပယီၤသုးသ့ၣ်တဖၣ်သူဝဲဒၣ်တၢ်စုဆူၣ်ခီၣ်တကးလၢကလံၤသုးဒီးတၢၤလီၤမ့ၣ်ပိၢ်သံဃုာ်စ့ၢ်ကီးဝဲဒၣ်ဒီး ပှၤလၢအတဘၣ်ထွဲဘၣ်ဃးဝဲဒၣ်ပှၤဃ့ၢ်မှံကဒၢဘၣ်အမဲာ်ညါ အိၣ်ဝဲဒၣ်လၢလၢတၢ်ချၢ လၢဟဲအိၣ်ထူလံၤဝဲလၢယိၤကီၢ်တဖၣ်စ့ၢ်ကီးဘၣ်သံဃုာ်ဝဲဒၣ်တၢ်ဂ့ၢ်ဝဲန့ၣ် အိၣ်ဖျါထီၣ်ဝဲစ့ၢ်ကီးန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤလၢဘၣ်ဃးဝဲဒၣ်လၢလၢသုးက့ဃုတၢ်ဂ့ၢ်အီၤဒုန့ၣ် အဝဲတၢ်ဂ့ၢ်တၢ်ကျိၤဒုကလဲၤသးလၢအဂ့ၢ်ကျိၤအိၣ်ဒီးဒူၣ်ဒ့ သနာ်က့တၢ်ဒုးဒုတစဲးဝံၤဒံးဘၣ် ဒီးတၢ်အိၣ်သးအီၤဒုကလဲၤသးဒ်လဲၣ်အီၤဒုန့ၣ် တၢ်ကစီၣ်မ့ၢ်ပာ်ဖျါဝဲန့ၣ်ပပာ်ဖျါသ့ တၢ်ကစီၣ်မ့ၢ်တပာ်ဖျါဒီပုၢ်ဒီဝဲၢ်ပတဲအါန့ၣ်တသ့ဘၣ်မ့ၢ်နီၤ. အဃိသတးဒီးအဝဲအံၤန့ၣ် သုမ့ၢ်ဘၣ်သးသ့ၣ်ညါတၢ်ကစီၣ်လၢအလၢအပှဲၤစ့ၢ်ကီး သုနုာ်လီၤကွၢ်ဝဲဒၣ်လၢ ခေတ်သစ် Media ပူၤ တၢ်ပာ်ဖျါအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ကစီၣ်လၢခံခါတခါလၢပကလဲၤဝဲဒၣ်န့ၣ် ဒီပုၢ်ဒီဝဲၢ်မ့ၢ်နီၤ ယကွဲးနီၣ်ကွဲးဃါတကး ဘၣ်ဃးဝဲဒၣ်လၢသုးက့တၢဟီၣ်ကဝီၤပူၤ လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်ဘံလ့ကီၢ်ဆၣ်အပၤ ဒူသထူကီၢ်ရ့ၣ်ဘံလ့ကီၢ်ဆၣ်ဖဲဖဲန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ ပယီၤတၢ်မၤလ့လ့အစုဒုၣ်စုတီၤအဖီလာ် လၢအနုာ်လီၤဝဲဒၣ်လၢစးထီၣ်ဝဲလၢလါယူၤ 17 သီ တုၤဝဲဒၣ်လၢလါယူၤလံ ထီၣ် 1 သီအတီၢ်ပူၤအံၤ တၢ်ဆၢကတီၢ်ယံာ်ဝဲဒၣ် 15 သီဒီး 16 သီအတီၢ်ပူၤအံၤန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် က့ၤဖီၣ်ဃုာ်ဝဲဒၣ်ပှၤဝံတၢ်ဖိ ပီးတၢ်သ့ၣ်တဖၣ်န့ၣ် ထီၣ်ဘးဝဲဒၣ် 22 ဂၤ ဒီးတၢ်သံတၢ်ပှၢ်အိၣ်ထီၣ်ဝဲစ့ၢ်ကီး 11 က့လၢအပူၤကွံာ်ဖဲဖဲ သထူကီၢ်ဆၣ်စ့ၢ်ကီး လၢအဝဲပတဲကီးကးတၢသဝီဖဲဖဲန့ၣ် ဒ်န့ၣ်အမဲာ်ညါစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢ ပှၤ 22 ဂၤအကျါလၢပယီၤသုးက့ၤဖီၣ်ဝဲဒၣ်ခဲခဲအံၤန့ၣ်နီၤ အဝဲဒၣ်တၢ်တသ့ၣ်ညါ ဒ်အဝဲအဂ့ၢ်အကျိၤဒံးဘၣ် ဘၣ်ဆၣ်သနာ်က့တၢ်တနံၣ်က့ၤ ပြးဒီးပကပာ်ဃုာ်စ့ၢ်ကီးဒီးကၠိဖိဖိသၣ်တဂၤလၢအသးနံၣ်အိၣ်ဝဲဒၣ် 13 နံၣ် လၢအအိၣ်ဝဲဒၣ်လၢအဝဲဒၣ် ကီၢ်ဟဲသဝီဖဲဖဲန့ၣ်န့ၣ်လီၤ. ဒီးသဝီသ့ၣ်တဖၣ်လၢပယီၤသုးက့ၤဖီၣ်ဝဲဒၣ်ပှၤဝံတၢ်ဖိသ့ၣ်တဖၣ် 22 ဂၤအကျါန့ၣ် မ့ၢ်ဝဲဒၣ် ဒီစၣ်ကၠံ ဒီးအဝဲတီၣ်လွဲ ကၠိဝဲ အဝဲဘီဒီးနံၤ မ့ၢ်ကၠိ ဒီးမူဒ့ လ့က့ မီတိၢ်ခံ ဃီဖိပျဲ ကီၢ်ဟဲသဝီသ့ၣ်တဖၣ်န့ၣ်လီၤ. ဒီးသဝီသ့ၣ်တဖၣ်အံၤန့ၣ် ပှၤက့ၤဖီၣ်ဝဲဒၣ်ပှၤဝံတၢ်ဖိ ပယီၤသုးက့ၤဖီၣ်ဝဲဒၣ်ပှၤဝံတၢ်ဖိ 22 ဂၤန့ၣ် တုၤလၢခဲအံၤန့ၣ် တၢ်တပျၢ်ဝဲသ့ၣ်ဒံးဘၣ်အမဲာ်ညါန့ၣ် အဝဲဘူးတံၢ်မိၢ်ပၢ်သ့ၣ်တဖၣ်လူၤဃုစဲးကျိးဝဲဒၣ်ရုၢ်ရုၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ဒ်သဝီသ့ၣ်တဖၣ်လၢယကိးထီၣ်အမံၤ လၢဘၣ်ဃးဝဲဒၣ်ဘံလ့ကီၢ်ဆၣ်အပူၤလၢအမ့ၢ်ဝဲဒၣ် အဝဲဒီစၣ်ကၠံ တီၣ်လွဲ ကၠိဝဲ ဘီဒီးနံၤ ဖၠၣ်ကၠိ မူဒ့ လ့က့ မီတိၢ်ခံ ဃီဖိပျဲ ဒီးကီၢ်ဟဲသ့ၣ်တဖၣ်န့ၣ်လီၤ. ဒီးပယီၤသုးသ့ၣ်တဖၣ်အံၤတကးဘၣ်အမဲာ်ညါန့ၣ် လၢတၢ်ယဲၢ်သီအတီၢ်ပူၤန့ၣ် အဝဲသ့ၣ်နုာ်လီၤဝဲဒၣ်ဆူသဝီသ့ၣ်တဖၣ်အပူၤ, ဒီးအဝဲသ့ၣ်ဟံးန့ၢ်ဝဲဒၣ်ကမျၢၢ်တၢ်ဖိတၢ်လံၤသ့ၣ်တဖၣ် ဒီးနုာ်လီၤဟံးဝဲဒၣ်ကမျၢၢ်တၢ်ဖိတၢ်လံၤ တၢ်အါမံၤအါလွဲၢ်တကးဘၣ်အမဲာ်ညါ ဟံးဝဲဒၣ်ကမျၢၢ်တၢ်ဖိတၢ်လံၤ ပယၢၤထီၣ်တသ့လၢၤဘၣ်မ့ၢ်နီၤ. ပယၢၤထီၣ်တလၢာ်ဘၣ် လၢပယၢၤထီၣ်လၢာ်တဖၣ်အံၤ ကပာ်ဖျါန့ၣ်ဆိဒီပုၢ်ဒီဝဲၢ်လၢအရ့ဒိၣ်သ့ၣ်တဖၣ် ဒ်အမ့ၢ်ဝဲကမျၢၢ်တိၢ်စ့သ့ၣ်တဖၣ်မ့ၢ်ဂ့ၤ, ဒီးအဝဲသ့ၣ်နုာ်လီၤသမံသမိးဒၣ်လၢကမျၢၢ်ဟံၣ်ပူၤ ဒီးဟံးန့ၢ်ဝဲဒၣ်ကမျၢၢ်တၢ်ဖိတၢ်လံၤသ့ၣ်တဖၣ် ကမျၢၢ်တၢ်ထူးတၢ်တီၤသ့ၣ်တဖၣ် အသ့ၣ်ဃုာ်ဝဲဟံးဝဲဒ်တၢ်ဘၣ်အသးအသိးန့ၣ်နီၤ. တၢ်လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအပိာ်ထွဲထီၣ်အခံန့ၣ် ဒ်အမ့ၢ်ဝဲဒၣ် ကနဲၣ်ကမျၢၢ်အစ့လၢသဝီ အဝဲဒၣ် ခဲလၢာ်ခဲဆ့သဝီန့ၣ် အိၣ်ဝဲဒၣ် သဝီခွံဖျၢၣ်မ့ၢ်နီၤ, သဝီခွံဖျၢၣ်ဖျၢၣ် 11 ဖျၢၣ်အံၤန့ၣ်နီၤ, သဝီခွံဖျၢၣ်ဖျၢၣ် 11 ဖျၢၣ် ပၣ်ဃုာ်ဒီးကီၢ်ကၠီၤသၢန့ၣ် 12 ဖျၢၣ်သဝီခဲလၢာ်အကျါန့ၣ် တၢ်ဖိတၢ်လံၤလၢအလီၤလၢဝဲလၢကျိၣ်လၢစ့ ကမျၢၢ်အကျိၣ်အစ့န့ၣ် လီၤလၢဝဲဒၣ် သၢကကွဲၢ် လွံၢ် အဝဲ 342 ကကွဲၢ်မ့ၢ်နီၤ, 342 ကကွဲၢ် စ့ပယီၤနီၤ, စ့ပယီၤ 342 ကကွဲၢ်န့ၣ် ပမ့ၢ်ကွၢ်လၢအဝဲအမဲရကၤ dollar န့ၣ် အဝဲတဘျုးကလီၢ်ညါမ့ၢ်နီၤ, တၢ်တဘျုးကလီၢ်ညါ အဝဲလၢ အဝဲ 342 ကကွဲၢ်ကၠးမ့ၢ်နီၤ. အဃိသတးန့ၣ် ပမ့ၢ်က့ၤဒွးလၢအမဲရကၤ dollar န့ၣ် ကလီၤလၢဝဲဒၣ် အဝဲဒၣ် အကလီၢ် 10 ညါမ့ၢ်နီၤ, အကလီၢ် 10 ဘျဲၣ်ဘျဲၣ်ညါမ့ၢ်နီၤ, လၢအဝဲပကတဲယၤလဲၣ် အလီၤလၢဝဲလၢအမဲရကၤ dollar ကလီၢ် 10 လၢကမျၢၢ်ကျိၣ်စ့သ့ၣ်တဖၣ်မ့ၢ်နီၤ, လၢသဝီခဲလၢာ်ပာ်ဖှိၣ်အသးန့ၣ်, ဒီးတကးဘၣ်အမဲာ်ညါန့ၣ် ထဲန့ၣ်တကးဘၣ်အမဲာ်ညါန့ၣ် လီၤလၢလၢအဝဲသ့ၣ်နုာ်လီၤဟံးဒၣ်လၢဖၠါပူၤ လၢစဲၣ်ပူၤ လၢပတဲဒိကမျၢၢ်တၢ်ဆါတၢ်ပှ့ၤအလီၢ်စ့ၢ်ကီးန့ၣ်နီၤ, လီၤလၢဝဲဒၣ် 464 ကကွဲၢ်မ့ၢ်နီၤ, 464 ကကွဲၢ်န့ၣ် အကလီၤလၢလၢအမဲရကၤ dollar န့ၣ် 15 ကလီၢ်ညါမ့ၢ်နီၤ, 15 ကလီၢ်ညါ အဝဲန့ၣ် တၢ်လၢာ်ဘူၣ်လၢာ်စ့ဖးညါမ့ၢ်နီၤ, အဝဲသ့ၣ်ဟံးဝဲကမျၢၢ်တၢ်ဖိတၢ်လံၤသ့ၣ်တဖၣ် တကးဘၣ်အမဲာ်ညါန့ၣ်နီၤ, အဝဲန့ၣ်တိၢ်စ့သ့ၣ်တဖၣ်လီၤမ့ၢ်နီၤ, တိၢ်စ့သ့ၣ်တဖၣ် ဒီးကမျၢၢ်စ့သ့ၣ်တဖၣ်န့ၣ် မ့ၢ်ပာ်ဖှိၣ်ခဲလၢာ်န့ၣ် အိၣ်ဝဲဒၣ် အဝဲဒၣ် 700 အကကွဲၢ် 700 ဘျဲၣ်ညါမ့ၢ်နီၤ, အကကွဲၢ် 700 ထီၣ်ဘးလၢအကကွဲၢ် 800 လၢန့ၣ်မ့ၢ်နီၤ, အကကွဲၢ် 800, 700 ညါဒီး ကမျၢၢ်စ့သ့ၣ်တဖၣ်ဒီးတၢ်စီတၢ်ပှ့ၤသ့ၣ်တဖၣ်လၢပယီၤသုးတၢ်မၤလ့လ့ က့ၤစိာ်ဝဲဒၣ်လၢက့ၤဟံးဝဲဒၣ်န့ၣ်နီၤ, ဒီးတၢ်ဂ့ၢ်တၢ်ကျိၤလၢအဂၤတဖၣ်စ့ၢ်ကီးက့ၤစိာ်ဃုာ်ဝဲဒၣ်ဒ်အမ့ၢ်ပသ့ၣ်ညါဝဲဒၣ်ဖဲဖဲကီၢ်စးထီၣ်သဝီန့ၣ် အဝဲ motorcycle န့ၣ် အခိၣ် 20 ဘျဲၣ်နီၤ, တကးဘၣ်မဲာ်ညါန့ၣ်နီၤ အဝဲသ့ၣ်ဟံးစ့ၢ်ကီးဝဲဒၣ်ပှၤဆီန့ၣ်မ့ၢ်နီၤ 89 ဘ့ၣ်, ဒီးအဝဲဒၣ်မဲာ်တဲးလဲးန့ၣ်လွံၢ်ဒု, ဒီးဟံးဃုာ်ဝဲဒၣ်ဒီးဃဲၤသ့ၣ်ဒီးဃဲၤန့ၣ်နွံဘ့ၣ်, သိအီၣ်တဘိမ့ၢ်နီၤ သိအီၣ်တဒၢန့ၣ် လၢအအိၣ်ဝဲဒၣ်အဝဲဒၣ် 19 လံထၢၣ် သိအီၣ်ဖးဒိၣ်တဘိ, မ့ၢ်သပၢၤလၢပှၤဖီဝဲဒၣ်လၢ electric အဝဲဒၣ်အိၣ်တဖၣ်န့ၣ်ပၣ်ဃုဖျၢၣ်, ဒီးအဝဲဒၣ်ပၣ်ကၣ်မ့ၢ်နီၤ ကဲဒၣ်ဖဲ အဝဲဒၣ်ပှၤအိးထီၣ် အဝဲပှၤဝံၣ်ကသုၣ် ပှၤအိးထီၣ်ဝဲဒၣ်ပၣ်ကၣ်လၢပှၤဒိးကသုၣ်သးတခါန့ၣ်သၢဘ့ၣ်, ဒီးဘုသးသ့ၣ်တဖၣ်န့ၣ် ပၣ်ဝဲဒၣ် 13 ထၢၣ် တထၢၣ်န့ၣ်လီၤလၢဝဲဒၣ် အအိၣ်ဝဲဒၣ်အဝဲဒၣ်အတလီၢ် 10, တလီၢ် 10 စံးတၢ်န့ၣ် အကဲဒၣ်ဃိးတလီၢ်န့ၣ်တဘိတဘိဘျဲၣ်မ့ၢ်နီၤ, အဝဲအဃိန့ၣ် ဘုသးသ့ၣ်တဖၣ်န့ၣ် ပၣ် 13 ထၢၣ် ဒီး phone ယဲၢ်ဖျၢၣ်ဒီးတၢ်ဖိတၢ်လံၤဒီဒူၣ်ဒီထၢလၢပဂံၢ်ထီၣ်တလၢာ်လၢၤဘၣ်, ဒ်ခိၣ်ဖၢၣ်သပၢၤနီၣ်ဒိလီခီသ့ၣ်တဖၣ်အိၣ်ဒီဒူၣ်န့ၣ် ဒီပုၢ်ဒီဝဲၢ်မ့ၢ်နီၤ, အဝဲန့ၣ်တၢ်ကစီၣ်ဝဲအံၤ သုမ့ၢ်ဘၣ်သးသ့ၣ်ညါလၢပှဲၤန့ၣ် သုနုာ်လီၤဖးဝဲဒၣ်လၢ KNU page ဖဲန့ၣ် ဘၣ်တၢ် post လီၤဖဲန့ၣ် ကွဲးလီၤဝဲဒၣ်အဂ့ၢ်အကျိၤလၢလၢပှဲၤပှဲၤ ဒီးအဝဲယပာ်ဖျါန့ၣ် ဒီပုၢ်ဒီဝဲၢ်တဆံးတက့ၢ်လၢဘၣ်ထွဲဘၣ်ဃးဝဲဒၣ်လၢ ကမျၢၢ်တၢ်ဖိတၢ်လံၤလၢအလုၢ်ဒိၣ်ပှ့ၤဒိၣ်လၢပယီၤသုးက့ၤစိာ်ဝဲသ့ၣ်တဖၣ်လၢယပာ်ဖျါန့ၢ်ဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီးတၢ်လီၢ်ဟီၣ်ကဝီၤသ့ၣ်တဖၣ်အံၤအီၤဒ်န့ၣ် သဝီသ့ၣ်တဖၣ် 11 ဖျၢၣ်အံၤအတီၢ်ပူၤန့ၣ် စ့သ့ၣ်တဖၣ် တိၢ်စ့ကမျၢၢ်တၢ်ဖိတၢ်လံၤသ့ၣ်တဖၣ်ဒီး ပယီၤသုးက့ၤစိာ်ဝဲဒၣ်အံၤ အါအါဂီၢ်ဂီၢ်အဃိ ကဲထီၣ်ဝဲဒၣ်ကမျၢၢ်သ့ၣ်တဖၣ်အတၢ်ဘၣ်ဒိသူၣ်ဘၣ်ဒိသး ဘၣ်ဆၣ်သနာ်က့န့ၣ် ကမျၢၢ်သ့ၣ်တဖၣ်ဘၣ်တူၢ်ကစုတၢ်ဒ်န့ၣ်ထီဘိန့ၣ်လီၤ. အဃိသတးဒီးဒ်လဲၣ်ဒ်လဲၣ်ဟီဒ်န့ၣ် အဝဲဒၣ်ပကလဲၤကဒီးဝဲဒၣ်လၢတၢ်ကစီၣ်လီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်လီၢ်ခံကတၢၢ်တခါန့ၣ် ဘၣ်ဃးဝဲဒၣ်လၢသုးက့သၢဟီၣ်ကဝီၤလၢအမ့ၢ်ဝဲဒၣ်ကညီဒီကလုာ်စၢဖှိၣ်ကရၢစုဒုၣ်စုတီၤအဖီလာ်လၢအမ့ၢ်ဝဲဒၣ် ချၢၣ်လွံၢ်ထူၣ်ကီၢ်ရ့ၣ်လၢအဝဲတၢ်ဂ့ၢ်ကဲထီၣ်သးလၢဘၣ်ဃးလၢမူကီၢ်ဆၣ်တကပၤလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲထီၣ်မၤန့ၢ်ဝဲဒၣ်ပယီၤသုးကလၢၤ ယဲၢ်ဖျၢၣ်တဘျီဃီတၢ်ဂ့ၢ်ပိာ်ထွဲန့ၣ်လီၤ. ပယီၤသုးကလၢၤယဲၢ်ဖျၢၣ်အံၤစံးဒၣ်န့ၣ် အခီပညီန့ၣ် ကဘၣ်ဝဲဒၣ်ဖဲတၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်ဖဲ ပသ့ၣ်ညါလါယူၤလံထီၣ်ဝဲဒၣ် 2 သီ ဂီၤခီ 4 နၣ်ရံၣ် 45 မံးနံးအဆၢကတီၢ်ဖဲန့ၣ် ကၠီၣ်ဖၠၣ် အဝဲကၠီၣ်ဖၠၣ်စခါန့ၣ် မ့ၢ်ဝဲစခါလၢအဒိၣ်ကတၢၢ်လၢစခါယဲၢ်ဖျၢၣ်အကျါန့ၣ်လီၤ. ယဲၢ်ကျၢၤဒီး ကၠီၣ်ဖၠၣ်စခါန့ၣ် ပသ့ၣ်ညါဘၣ်ဝဲလၢပယီၤသုးဖဲန့ၣ် အိၣ်ဝဲဒၣ် 50 ဂၤဃၣ်ဃၣ်ဒီး တၢ်ထီၣ်မၤန့ၢ်အီၤတဘျီဃီတနံၤဃီဒီး ပၣ်ဃုာ်ဝဲဒၣ်ဒီးပယီၤသုး တၢ်သမံသမိးဒၢးအဝဲၤလီၢ်ခဲလၢာ်ခဲဆ့န့ၣ် လွံၢ်ဖျၢၣ်ဒီး တၢ်သမံသမိးဝဲဒီးအဝဲၤဒၢးလီၢ်သ့ၣ်တဖၣ်န့ၣ် အသုးနီၣ်ဂံၢ်အိၣ်ဒၣ်ထဲယဲၢ်ဂၤဒီးအဂၤ 10 ထဲန့ၣ်အဃိန့ၣ် တၢ်နုာ်လီၤဝဲယဲၢ်ဖျၢၣ်စ့ၢ်ကီးအဂၤ 50 စ့ၢ်ကီးန့ၣ်လီၤ. အဃိသတးဒီးတနီၤနီၤန့ၣ် တၢ်ဖီၣ်သမူချုးအီၤ တနီၤနီၤန့ၣ် ပာ်လီၤက့ၤတၢ်စုကဝဲၤ တနီၤနီၤတၢ်သံတပှၢ်အိၣ်ဝဲဒၣ်စ့ၢ်ကီး လၢန့ၣ်အမဲာ်ညါတကးဘၣ်မဲာ်ညါန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့သၢတကပၤလၢမူကီၢ်ဆၣ်တကပၤန့ၣ် မၤန့ၢ်ဝဲစ့ၢ်ကီးဒီး 81 မမ တခိၣ် ဒီးပသ့ၣ်ညါဝဲဒၣ်လၢပယီၤသုးရ့ၣ်ခိၣ်သံဃုာ်ဝဲဒၣ်ဖဲကၠီၣ်ဖၠၣ်စခါပူၤ ဒီးအပှၤလွံၢ်ဂၤသံဃုာ်ဝဲဒၣ်စ့ၢ်ကီးဖဲ လါယူၤထီၣ်ဝဲဒၣ် 2 သီ 4 နၣ်ရံၣ် 45 မံးနံးဂီၤခီစ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီးပိာ်ထွဲထီၣ်အခံခဲအံၤ ပယီၤသုးသ့ၣ်တဖၣ်ခးလီၤကျိဖးဒိၣ်လၢ တၢ်လီၢ်အါတီၤဒ်သဝီလၢယကိးထီၣ်တ့ၢ်မဟါကၢၤသ့ၣ်တဖၣ်လၢသုးက့သၢဟီၣ်ကဝီၤပူၤ လၢအမ့ၢ်ဝဲချၢၣ်လွံၢ်ထူၣ်ဝဲကီၢ်ရ့ၣ် လၢမူကီၢ်ဆၣ်ဒီးလၢၢ်ဒိၣ်ကီၢ်ဆၣ်ဖဲန့ၣ် သဝီဖိသ့ၣ်တဖၣ်လၢတၢ်တသ့ၣ်ညါမံၤသ့ၣ်တဖၣ်ဘၣ်သံဘၣ်ဂီၢ်ဝဲလၢ ပသ့ၣ်ညါဘၣ်ဝဲလၢသဝီပူၤသ့ၣ်တဖၣ်အိၣ်ဝဲဒၣ်အါဒံအါဂၤဒံးအဃိခဲခဲအံၤန့ၣ် တၢ်တသ့ၣ်ညါလီၤတံၢ်ဒံးဘၣ်. ဒီးကမျၢၢ်သ့ၣ်တဖၣ်ဘၣ်ဃ့ၢ်မှံဟးဖျိးအါထီၣ်ဒီးတၢ်ဒုးစ့ၢ်ကီးလၢသုးက့သၢဟီၣ်ကဝီၤပူၤဆူၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ. အဃိသတးဒီး အဝဲဒၣ်တနံၤဟါညါဒုးဒီပုၢ်ဒီဝဲၢ် တၢ်ကစီၣ်လၢယဟဲပာ်ဖျါဒီပုၢ်ဒီဝဲၢ်န့ၣ် ကအိၣ်ဒၣ်ဆဲးလီၤ. တၢ်န့ၣ်မ့ၢ်ဝဲဒၣ်ဘၣ်ဃးဝဲဒၣ်လၢသုးက့ဃုတၢ်ဂ့ၢ်တၢ်ကျိၤလၢပသ့ၣ်ညါအူကြ့ၣ်ထၣ်တၢ်ဒုးခဲအံၤတဝံၤတတဲာ်ဒံးဘၣ်အမဲာ်ညါ ပယီၤသုးမီၤစိရိၤအပှၤသ့ၣ်တဖၣ်ဟဲက့ၤဃ့ၢ်မှံဟးဖျိးဒီးဘၣ်တၢ်ဖီၣ်ချုးန့ၢ်အီၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လၢပသ့ၣ်ညါဝဲဒၣ်ပယီၤသုးမီၤစိရိၤတဂၤနီၤ လၢအမံၤမ့ၢ်ဝဲ ကိးဝဲဒၣ်မုၢ်ဂီၤမတၤတဂၤလဲၣ်, sorry, လၢအမံၤမ့ၢ်ဝဲဖိဟ့မ့ၢ်နီၤ, အမံၤမ့ၢ်ဝဲဖိဟ့ဒီးဟဲက့ၤတဲဖျါဝဲဒၣ်ဝဲတၢ်ဂ့ၢ်တၢ်ကျိၤ, ဒီးသုးကျိၤလၢဟဲထီၣ်ဝဲတဘိန့ၣ် ဘၣ်တၢ်ခးအီၤ ခီဖျိလၢသုးရ့ၣ်ခိၣ်တီခိၣ်ရိၣ်မဲဒၣ်န့ၣ် စံၣ်ဝဲနီၤ မ့ၢ်ဝဲလၢ အဝဲ ထံးလ့အီၤန့ၣ် စံၣ်ဆိလၢပှၤမဲာ်ညါအဃိဒီး အပျဲၢ်သ့ၣ်တဖၣ်န့ၣ် အိၣ်တီၢ်ဒီးတၢ်ခးသံအီၤ တၢ်ဖီၣ်သမူချုးအီၤဒီးတၢ်မၤသံအီၤ, အဝဲဘၣ်မနုၤအဃိလဲၣ် ဒုၣ်ဒါန့ၣ်ဘၣ်မၤလီၤ. ဒ်န့ၣ်အသိးစ့ၢ်ကီး ဟ့ၣ်အီၤဒီးဘၣ်ဒိဝဲဒီးကျိ ဟဲက့ၤဟ့ၣ်လီၤအသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အအိၣ်ဒီးတဲဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤ, ဒ်န့ၣ်အသိးမဲာ်ညါစ့ၢ်ကီး ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤစ့ၢ်ကီး သံဝဲဒၣ်အါအါဂီၢ်ဂီၢ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးန့ၣ် မ့ၢ်တၢ်မ့ၢ်တၢ်တီလၢပပာ်ဖျါန့ၣ် ဒီပုၢ်ဒီဝဲၢ်ကမျၢၢ်သ့ၣ်တဖၣ် အဝဲကသ့ၣ်ညါထွဲတၢ်ဂ့ၢ်တၢ်ကျိၤန့ၣ်လီၤ. တၢ်ကစီၣ်တဲဝဲဒ်န့ၣ်အသိးဒီး ဒ်တၢ်ကွဲးဖျါထီၣ်ဝဲအသိးဒီး ယပာ်ဖျါန့ၢ်ဝဲဒီပုၢ်ဒီဝဲၢ်န့ၣ်လီၤ. နီၢ်နီၢ်တခီဒီး ကြၢးလၢပာ်ဘံၣ်ပာ်ဘၢသနာ်က့န့ၣ် တၢ်လၢတၢ်မ့ၢ်တၢ်တီန့ၣ် အဝဲမုၢ်တနံၤန့ၣ် ကဖျါထီၣ်ဒၣ်လီၤ. တၢ်တခါဒီးတကြၢးလၢတလိၣ်လၢပာ်ဘံၣ်ပာ်ဘၢလၢၤဘၣ်မ့ၢ်နီၤ. တၢ်လၢတၢ်ဒုးတၢ်ယၤဒီး တမ့ၢ်လၢကျိချံပှၤသၣ်သ့ၣ်တဖၣ်န့ၣ် အဝဲကဟဲလၢကဘၣ်နၤလၢနသးသမူကအါထီၣ်ခံဖျၢၣ်အဂီၢ်ဒီးတအိၣ်ဘၣ်. အိၣ်ဒၣ်လၢတပၤဒီးတပၤလၢတၢ်ခးလိာ်သး တအိၣ်ဒၣ်တၢ်သံတၢ်ပှၢ်လီၤ. အဃိသတးဒီး သုးမုၢ်ဒိၣ်လၢဟ့ၣ်လီၤသးလၢသးသမူမ့ၢ်ဂ့ၤ, ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်, ဟ့ၣ်လီၤသးလၢ အဝဲဒ်အဲၣ်ဘၣ်ဝဲအပှၤကလုာ်အဂီၢ် တၢ်သဘျ့ကန့ၢ်အဂီၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ် ပသးပ့ၤနီၣ်အဝဲသ့ၣ်တသ့ဘၣ်. မုၢ်နံၤလၢကတုၤလၢကဟဲဝဲဒၣ်ဆူမဲာ်ညါ စးထီၣ်ခဲကတလါ လါအီကူး 12 သီန့ၣ် ကဘၣ်တၢ်မၤလၤကပီၤဝဲဒၣ်ကညီဒီမါထရံမုၢ်နံၤ ဒီးပကသ့ၣ်နီၣ်စ့ၢ်ကီးအဝဲသ့ၣ်ဖဲန့ၣ် လၢပှၤဒူပှၤဃိၤအသွံၣ်တပူၤဃီလၢပှၤကညီ တၢ်သဘျ့အဂီၢ် အဝဲသ့ၣ်တၢ်ဟ့ၣ်လီၤသးအဂီၢ်စ့ၢ်ကီးန့ၣ်လီၤ. တကးဘၣ်မဲာ်ညါန့ၣ် ဒီးသုးက့တၢတၢ်ဂ့ၢ်တၢ်ကျိၤလၢပာ်ထွဲဒၣ်ဝဲကမျၢၢ်သ့ၣ်တဖၣ်စ့ၢ်ကီးလၢတၢ်ဖိတၢ်လံၤလၢကဘၣ်ဟ့ၣ်လီၤက့ၤဝဲစုဒုၣ်ဒါ စုပူၤဒုၣ်ဒါကအံးဟံး ဒုၣ်ဒါဟံးဝဲဒၣ်အဝဲကမျၢၢ်သ့ၣ်တဖၣ်တၢ်ဖိတၢ်လံၤမ့ၢ်ဂ့ၤ တၢ်လၢာ်ဘူၣ်လၢာ်စ့သ့ၣ်တဖၣ်မ့ၢ်ဂ့ၤန့ၣ် နီၢ်နီၢ်ဒီးပသးတမံထွဲဘၣ်နီၤ. ပအဲၣ်ဒိးမၤစၢၤလၢလၢပှဲၤပှဲၤသနာ်က့ ပဝဲပှၤကညီဖိကိးဂၤဒဲးန့ၣ် ပသ့ၣ်ညါလီၤနီၤ တၢ်လီၤတူာ်လီၤကာ်အိၣ်ဒီးပှၤသနာ်က့ တၢ်လၢလၢာ်ဝံၤသးလဲၤက့ၤသးသ့ၣ်တဖၣ်အံၤစ့ၢ်ကီးန့ၣ် အဝဲကမျၢၢ်သ့ၣ်တဖၣ်မ့ၢ်ဒၣ်ဒ်သိးတၢ်ဟ့ၣ်လီၤသးလၢပှၤကလုာ်အဂီၢ်ကျဲတဘိစ့ၢ်ကီးန့ၣ် ပသးပ့ၤနီၣ်ကမျၢၢ်သ့ၣ်တဖၣ်အတၢ် ပကတဲယတဲဝဲတဘူၣ်ဘၣ်ကမျၢၢ်န့ၣ်နီၤ နတဲတဘူၣ်ဘၣ်ပယီၤသုးန့ၣ် နမ့ၢ်တဲဒီးကမၤကီနၤကဒွဲၣ်နဟံၣ်နဃီဘၣ်နီၤ. တၢ်မ့ၢ်တဒွဲၣ်နဟံၣ်နဃီဘၣ်န့ၣ် မ့ၢ်တၢ်လၢအဂ့ၤဒိၣ်ဒံးနီၤ မ့ၢ်ဒွဲၣ်ပၠးနဟံၣ်နဃီဒီးမ့ၢ်မၤန့ၣ် အဝဲတၢ်နာ်ဖးဒိၣ်ညါတခါနီၤ ခီဖျိလၢပှၤဟံးတၢ်ဒ်အံၤဒီး သနာ်က့သးသမူသ့ၣ်တဖၣ်န့ၣ် အိၣ်တီၢ်ဒံးတနီၤဒီး ပကတဲယၤလၢကျိၣ်စ့တၢ်ထူးတၢ်တီၤသ့ၣ်တဖၣ်န့ၣ် သးသမူမ့ၢ်အိၣ်ဒံးနီၢ်ခိၣ်ဂီၤမ့ၢ်အိၣ်ဒံးန့ၣ် ပဃုသ့ဒံး သနာ်က့ပှၤလၢလဲၤပူၤကွံာ်သ့ၣ်တဖၣ်အဂီၢ်န့ၣ် ပဒုးသမူဒီးတသ့ဘၣ်နီၤ. အဃိသတးဒီးတကးဘၣ် မဲာ်ညါကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်စ့ၢ်ကီး သုးက့တၢတကပၤစ့ၢ်ကီး လၢတ့ၢ်တၢ်သ့တၢ်ဘၣ်အိၣ်ဒီးအဝဲသ့ၣ်စ့ၢ်ကီး ဂုာ်ကျဲးစၢးဟ့ၣ်လီၤသးဒီး လၢထံကီၢ်ဒီးပှၤကလုာ်အဂီၢ်သပှၢ်ကတၢၢ်စ့ၢ်ကီးလီၤ. တၢ်ခဲလၢာ်န့ၣ် တၢ်လၢတၢ်ပှဲၤဒီးပှၤမ့ၢ်တအိၣ်ကီးဆၢကတီၢ်ဒဲးသနာ်က့န့ၣ် တၢ်လီၤတူာ်လီၤကာ်ဒီးပှၤန့ၣ် တဘျီတခီၣ်န့ၣ်အိၣ်ထီၣ်ဝဲသ့စ့ၢ်ကီးန့ၣ်လီၤ. အဃိန့ၣ် ဒီပုၢ်ဝဲၢ်ကမျၢၢ်သ့ၣ်တဖၣ် ကသ့ၣ်ညါထွဲဘၣ်ဃးအဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီးကနၢ်ပၢၢ်ဝဲန့ၣ် မ့ၢ်တၢ်တဲသကိးဝဲစ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီး သုးက့သၢဟီၣ်ကဝီၤပူၤစ့ၢ်ကီး တၢ်လၢလီၤဆီတမံၤ ပပှၤကလုာ်သ့ၣ်တဖၣ်လၢပတၢ်စူၢ်တၢ်နာ်အဖီခိၣ်ဒီးဆူလၢ်လၢ်မ့ၢ်ဂ့ၤ ပခရံာ်ဖိဘါထီၣ်ခါ ဗုဒ္ဓ မ့ၢ်ဂ့ၤ မိၢ်လုၢ်ပၢ်လၢ်မ့ၢ်ဂ့ၤ သ့ၣ်နီၣ်က့ၤသုပှၤကလုာ်လၢ သုတၢ်ထုကဖၣ် ပှၤလၢသူၣ်အိၣ်သးအိၣ်သ့ၣ်တဖၣ်အဂီၢ်မ့ၢ်နီၤ တၢ်တြီတအိၣ်လၢယကမၢဆူၣ်န့ၢ်ပှၤညီတမ့ၢ်ဘၣ်နီၤ. အဃိသတးဒီးမ့ၢ်ဒၣ် ယတၢ်တဲနၢ်ပၢၢ်တမုၢ်တကိး အဝဲမူဝဲဖါတံၢ်သရၣ်သမါပုၢ်ဒ့ကၠီနီၤသ့ၣ်တဖၣ်န့ၣ်လီၤ. OK နၤလၢယကိးဂၤဒဲး အိၣ်ဆူၣ်ချ့ကိးဂၤဒဲးနီၤ တၢ်ဆၢကတီၢ်လၢပူၤကွံာ်အါလံ. OK bye bye ထံၣ်လိာ်ကဒီးသးလၢတၢ်ကစီၣ်လၢအသီတဘျီန့ၣ်လီၤ.